ဘၣ်ဆၢဂ့ၤဆၢဝါလီၤဒီးပသးလၢအသီတဘျီလၢ အိၣ်ဆူၣ်သးဖှံကိးဂၤဒဲးနီၤ. တနံၤညါအံၤ ဟဲတဲန့ၢ်ကဒီးတၢ်ဂ့ၢ်လၢအဘၣ်ဃးဝဲဒၣ်ဒီး တၢ်ကရၢကရိလၢအမံၤဒ်သိး နာ်က့ အလီၤဆီတစဲးဖိနီၤ, အါထီၣ်ဝဲဒၣ် အိၣ်ဝဲတဒူၣ်ဒံး လၢအမ့ၢ်ဝဲဒၣ် DKBA န့ၣ်, DKBA န့ၣ် ဒ်ပသ့ၣ်ညါအသိးန့ၣ် အအိၣ်ခံဒူၣ်, DKBA န့ၣ် ဒ်သိးယတဲတ့ၢ် video လၢညါတချံန့ၣ် အအိၣ်ဖျဲၣ်လၢ 1994 လါ December နီၤ, ဒီးအဝဲဖးထီၣ်မူထီၣ်က့ၤတၢ် 1995 လါ January ဆူန့ၣ်ဒီး အဟဲဒၣ်ဖးယံၤညါနီၤ, ဟဲဝဲလၢ DKBA နီၤ, ဒီး DKBA သ့ၣ်န့ၣ် အတၢ်မၤသ့ၣ်မတၤသ့ၣ်န့ၣ် အိၣ်ဝဲဒၣ်လၢ ပကတဲလၢ ပယီၤမ့ၢ်မၢအီၤဒီးမၤဝဲနီၤ, ဒီးယမ့ၢ်တဲ DKBA အဂ့ၢ်ဒီး ယဘၣ်သးတဲလၢ တဘျီခါန့ၣ် အဝဲသ့ၣ်န့ၣ် အကိးပယီၤလၢဒီပုၢ်ဝဲၢ်နီၤ, ပအိၣ်လၢညါလၢမဲာ်ပျဲၢ်တိၤနီၤ, ပလဲၤလီၤတၢ်မဲာ်ညါသ့ၣ်, ဒီး အဝဲတၢ်ဒုးမ့ၢ်ကဲထီၣ် တၢ်ဒုးဖိ တၢ်ဒုးဆၣ်မ့ၢ်ကဲထီၣ်သးလၢထံၣ်လိာ်သးလၢခးလိာ်သး DKBA လီၤန့ၣ် အဝဲသ့ၣ်န့ၣ် အကိးဝဲလၢတၢ်ဘံၣ်မဲာ်, မ့မ့ၢ်အဝဲသ့ၣ်န့ၣ် အဝဲကိးပယီၤလၢဒီပုၢ်ဝဲၢ်, ဒီးအဝဲသ့ၣ်မၤမ့ၢ်တနၢၤဒီးမၢလီၤအသကိးဒီပုၢ်ဝဲၢ်, မ့ၢ်ခးကၠီၤကျိဖးဒိၣ်မ့ၢ်ဂ့ၤ, မ့ၢ်ဟဲလူၤကၠီၤစ့ၢ်ကူးလၢအအိၣ်ဖဲစခါဖဲအဘူးမ့ၢ်ဂ့ၤနီၤ, အဝဲသ့ၣ်ကိးလၢဒီပုၢ်ဝဲၢ်, ဒီးအါတက့ၢ်အဝဲသ့ၣ်သူဝဲတၢ်ကတိၤဒ်န့ၣ်လၢ စဲးပူၤသ့ၣ်တဖၣ်ပနၢ်ဟူဘၣ်န့ၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်လဲၤခီဖျိတစဲးဖိလၢ အဝဲသ့ၣ်တၢ်အိၣ်သးလၢညါခါ DKBA နီၤ, အဝဲသ့ၣ်န့ၣ် အကဲဝဲလၢအဒီပုၢ်ဝဲၢ်ဒီးပယီၤ, ဒီးတဘျီခါဒီးအဝဲသ့ၣ်ကိးပယီၤလၢအဘၣ်အိၣ်ဝဲအသိးနီၤ. ခဲအံၤပတသ့ၣ်ညါလီၤတံၢ်လၢၤဘၣ်. ဒီးပက့ၤကွၢ်အံၤစ့ၢ်ကီးနီၤ, DKBA လၢအသးသမူအိၣ်ဝဲဒၣ်လၢ ဖးလၢ 95 ဒီးတုၤဃီၤလၢ 2010 နီၤ, 2009 န့ၣ် ဖဲန့ၣ် အကဲထီၣ်ဒီးဝဲ တၢ်လီၤဖးတခါလၢ တုၤမ့ၢ် DKBA ကဘၣ်ဆီတလဲက့ၤအသးဆူ သုးခီၣ်ကီၢ်ဆၢဘျီန့ၣ် အဝဲ ပကိးလၢပဖု အဝဲနခါမှဲနီၤ, လၢ စီၤလၢပှဲၤန့ၣ် အဝဲတမၤဝဲဒၣ် ပကတဲလၢ DKBA လၢအကကဲထီၣ် BGF န့ၣ် အဝဲမၤတကဲဘၣ်အဃိန့ၣ် အဝဲအိၣ်ကဒါဖဲ DKBA လီၢ်လီၢ်, ဒီးအဝဲအိၣ်ဖဲ DKBA လီၢ်လီၢ်န့ၣ် အ DKBA န့ၣ် အဝဲမၤဂ့ၤမတၤလဲၣ်နီၤ, ခီဖျိ DKBA တဒူၣ်န့ၣ်န့ၣ် အကဲဝဲဒၣ်လၢ ပကတဲတ့ၢ်မး ပှၤမၤတၢ်ပၢၢ်ဆၢဖိလီၢ်လံၤလၢတပၤဝံၤ မ့ၢ်အဝဲသ့ၣ်န့ၣ် ကွၢ်ဝဲဒၣ်လၢသုးက့ဃုတၢ်အိၣ်သး တဆံးန့ၣ်တဂ့ၤ မ့ၢ်အဝဲသ့ၣ်က့ၤဂီၤလၢ DKBA ဘျီန့ၣ် အဝဲသ့ၣ်အိၣ်ဝဲယံာ်ထီၣ်ယံာ်ထီၣ်လီၤန့ၣ် ဆီလီၤခီၣ်တဃာ်ဖဲသုးက့ဃုန့ၣ်ဘျီန့ၣ် ဒီးအဝဲသ့ၣ်သ့ၣ်ညါတၢ်လီၢ်တၢ်ကျဲတနီၤ နီၢ်ဖုနခီမှဲဒ်ပှၤကညီလၢ အဝဲတၢ်ကြဲးလီၤနီၤ, ဒီးအဝဲဟဲကဲသုးလၢ အဝဲပကတဲလၢသုးက့နွံဝံၤ လၢဂၢၤသး သုးရ့ၣ်ယဲၢ်ဝံၤလၢခံမး အဝဲဟဲက့ၤတဆီတဆီဒီး အဝဲလဲၤဂီၤတုၤလၢ သုးက့ဃု အဝဲက့ၤထီၣ်က့ၤဝဲဒၣ် ပကတဲသုးခိၣ်စိဝဲန့ၣ် ဖီၣ်တၢ်ခွဲမူလၢသုးရ့ၣ် 17 တၢ်ပၢဖီလာ် ဝံၤလီၤဒီးမး အဝဲက့ၤကဲထီၣ်က့ၤ DKBA ဒီးဖဲန့ၣ်ဘျီန့ၣ် ပကတဲန့ၣ်မးလၢ အဝဲတကဲထီၣ်က့ၤ သုးခီၣ်ကီၢ်ဆၢ BGF ဘၣ်ဘျီန့ၣ် အဝဲခွဲးထွဲးသးဒီး ပထံၣ်ဘၣ်လၢ 2009 န့ၣ် 2009 ဒီး 2010 န့ၣ် အဝဲသ့ၣ်ဘၣ်ခးလိာ်သးဒီးပယီၤနီၤ, ဒီးပယီၤမၤအီၤတန့ၢ်ဒိၣ်ဒိၣ်ဘၣ်ဒီး လီၢ်ခံဒီး တုၤမ့ၢ် 2011 ဒီး အဝဲသ့ၣ်န့ၣ် ပတုာ်က့ၤတၢ်ဒုးနီၤ, ပတဲန့ၣ်မးလၢ အဝဲထိလၢမၤဒီးပယီၤလၢတခးလိာ်သးလၢၤဘၣ်, ဒီးဖဲန့ၣ် အဝဲသ့ၣ်န့ၣ် ဘၣ်ဆၣ်သနာ်က့တပာ်လီၤစုကဝဲၤဘၣ်, အဝဲသ့ၣ်အိၣ်လၢ DKBA ခါန့ၣ် အတကိးလၢ DKBA လၢ အဝဲ DKBA လၢအဖးထီၣ်သီန့ၣ် အဝဲ Democratic နီၤ, အဝဲ Karen Buddhist Army ခဲအံၤခီန့ၣ် Democratic Karen Benevolent Army အတၢ်လီၤဆီတစဲးနီၤ, Benevolent န့ၣ် ဘၣ်ဃးလၢတၢ်မၤလၢတၢ်လဲၤထီၣ်လဲၤထီလၢ ပကတဲလၢ ကညီ အဖီၣ်စုကဝဲၤလၢအမၤလဲၤထီၣ်လဲၤထီတၢ် ဖွံ့ဖြိုးရေးနီၤ, တၢ်လဲၤထီၣ်လဲၤထီတပၤ အဝဲသ့ၣ်န့ၣ် ကဲကဒါကန့ၣ် ဒီးလၢတမ့ၢ်လၢၤဘၣ်သီခါဘၣ်, ဒီးအဝဲသ့ၣ် ပကကွၢ်က့ၤဒီး DKBA လၢ မၤလၢတၢ်ဂုၤထီၣ်ပသီထီၣ်တဒူၣ်အံၤန့ၣ် အတၢ်အိၣ်ဆၢထၢၣ်ဟီဒုန့ၣ် အိၣ်ဝဲဖဲတၢ်ခၢၣ်သးအံၤလီၤနီၤ, အဝဲတခး ပှၤကညီယံၤဘၣ် အတခးပယီၤယံၤဘၣ်နီၤ, စးထီၣ်လၢအဝဲသ့ၣ်ပတုာ်တၢ်ဒုးလၢ 2011 မ့ၢ်ဂ့ၤ ဟဲက့ၤတုၤလၢ 2015 ဝဲထိလဲၤမၤ KNU ထိလဲၤမၤ NCA မ့ၢ်ဂ့ၤဒီး အဝဲသ့ၣ်န့ၣ်တဒုးတၢ်ဘၣ်ဒီး တုၤမ့ၢ် KNLA နီၤ, KNU အဖီလာ် KNLA KNDO သ့ၣ်စးထီၣ်ဒုးတၢ်ဘၣ်ဆၣ်သနာ်က့ အဝဲသ့ၣ်န့ၣ် အိၣ်ဝဲဒၣ်လၢတၢ်ပတုာ်တၢ်ခးဒီးပယီၤအဃိန့ၣ် အဝဲသ့ၣ်တခးဘၣ်, ဒီးပတဲယၤန့ၣ်သ့လီၤနီၤ, ဒီးဖဲန့ၣ် ပထံၣ်ဘၣ်တတီၤဖဲ 2015, 16 တၢ်အိၣ်သးန့ၣ် ဖဲန့ၣ် DKBA န့ၣ် အဝဲသ့ၣ်အလဲၤကျဲဘျီန့ၣ် တနီၤနီၤလၢအကဲထီၣ် BGF ဝံၤဒီး အဝဲသ့ၣ်မၤတကဲဘၣ်ဒီးဖဲန့ၣ် အဝဲသ့ၣ်ခးက့ၤပယီၤအိၣ်တဒူၣ်အံၤ ဖဲပှၤထိ NCA လက်မှတ် ဖဲ 2015 16 ဂၤန့ၣ်နီၤ အဝဲ စးထီၣ်ခးပယီၤဒ်သိးပကတဲဒ်မးလၢ ပူၤဘံၣ်မ့ၢ်ဂ့ၤ ပူၤကၠီၤသဲမ့ၢ်ပူၤစါ အဝဲသ့ၣ်န့ၣ် က့ၤခးဒၣ်ပယီၤတစ့နီၤ ဖဲန့ၣ် တၢ်ဘံဘူလိာ်သးတပှၢ်အံၤ ဖဲက့ၤခးဆၢကတီၢ်ဖဲန့ၣ် ဒီးအလီၢ်ခံဒီးပက့ၤကွၢ်က့ၤလၢ သုးခိၣ်စၢ်အီၤန့ၣ် တုၤဒၣ်လဲာ်အဝဲအိၣ်ဝဲလီၢ်တဘၣ်ဒီး ဘၣ်က့ၤလဲၤနဆါလၢပယီၤအိၣ်ဒီးအတမုၢ်တကိး ဃိးခွံဂၤဒီး လၢခံမးဒီး DKBA လၢတၢ်လဲၤထီၣ်လဲၤထီတဖုန့ၣ်နီၤ အဟ့ၣ်က့ၤအီၤ အဝဲပကတဲအလီၢ်အလၤ ဒီးခဲအံၤအဝဲက့ၤဖီၣ်က့ၤ အပတီၢ်လၢ ပကတဲမးလၢဝဲၤဒၢးခိၣ်နီၤ အဃိန့ၣ် ယအဲၣ်ဒိးတဲန့ၣ် ပှၤကညီဖိသ့ၣ်တဖၣ်န့ၣ် အတၢ်လဲၤဒ်န့ၣ် မ့ၢ်ပူၤကၠီၤသဲအဝဲလဲၤလဲၤလၢညါခါန့ၣ် အဝဲအိၣ်တဒူၣ်က့ၤဒီး အဝဲခးပယီၤဒီးဖဲန့ၣ် ဘၣ်လၢပှၤပတုာ်တၢ်ဒုးအဆၢကတီၢ်ဒီး အစံးတပံၤအါဘၣ်ဒီး ကဲထီၣ်တၢ်သဘံၣ်သဘုၣ်ယဲၤ ဒီးဖဲခ့ခါဆၢကတီၢ်ဖဲန့ၣ် ခီဖျိလၢအဝဲ DKBA တဒူၣ်န့ၣ် အဝဲမ့ၢ်ပှၤလၢ ပကတဲလၢ အကစၢ်ဆၢထၢၣ်လီၤဆီအဃိန့ၣ်နီၤ ပှၤမ့ၢ်မၤတၢ်အိၣ်ဖှိၣ်တုၤန့ၣ် အဝဲသ့ၣ်ပှၤကိးဃုာ်ဒီးအီၤ လၢပှၤကညီဖီၣ်စုကဝဲၤအကျါန့ၣ် ဒီးအလီၢ်ခံဒီးခဲပသ့ၣ်ညါလၢ ကဲသိးပူၤကၠီၤသဲန့ၣ် အဝဲဟးက့ၤအိၣ်လၢ KNLA အတၢ်ပၢဖီလာ်ဒီး အဝဲဟံးက့ၤမူဒါလၢ သုးခိၣ်စိဧါ သုးခိၣ်ဖိဧါဒီး ပတသ့ၣ်ညါဒီး သုးခိၣ်စိဧါဘၣ်ယၤနီၤ ဒ်သိးယသ့ၣ်ညါတၢ်ကစီၣ်တဲဝဲန့ၣ် အကဲကဒါဖဲတၢ်ခွဲမူနီၤ နီၢ်နီၢ်ဒီး ယသ့ၣ်ညါလီၤတံၢ်ဘၣ်အလီၢ်လၤအမူဒါ အမူဒါဒီးအိၣ်ဒီးခးပယီၤဖဲ ပကတဲဖဲ မၠၣ်ဝတံၤအကျဲဒီးဖဲကီးကရံးအဘၢၣ်စၢၤဖဲန့ၣ် အဝဲဟံးမူဒါဖဲန့ၣ်နီၤ ဒီးမ့မ့ၢ် DKBA အအိၣ်ထီၣ်ကဒီးခါအံၤတဒူၣ်ဃီဒုန့ၣ် 2015 ပှၤပတုာ်တၢ်ဒုးဝံၤလီၤဖဲန့ၣ် တၢ်သဘံၣ်သဘုၣ်အိၣ်ထီၣ်ဒီးလၢ ဘိၤဘံၣ်အဖှဲးဒီးနီၤ ဖဲန့ၣ် ပှၤကညီဖိသ့ၣ်တဖၣ်န့ၣ် ကတၢၢ်တၢ်မးနီၤ ပနီၣ်ဘၣ်လၢညါဟါ ကၢ်သိးစီၤကပီၤလဲၤလဲၤသ့ၣ်နီၤ စီၤဒါဖိသ့ၣ်ပှၤဒူၣ်န့ၣ် ကဆၢထၢၣ်လၢဘိၤဘံၣ်အဂီၢ် ဒီးတဲန့ၢ်ခဲဒၣ်ဒီးကတိၤအၢကတိၤသီဝဲဒၣ် KNU မ့ၢ်ဂ့ၤနီၤ ပှၤကညီခိၣ်နၢ်တနီၤဒီး KNLA ခိၣ်နၢ်တနီၤန့ၣ် ကတဲဝဲဖဲဘၣ်သးတဲဝဲဒီး မ့မ့ၢ် DKBA လၢဘိၤဘံၣ်ဒူၣ်န့ၣ် အဝဲသ့ၣ်န့ၣ် ပာ်ဒိၣ်ပာ်ကဲဝဲ ဒီးခဲခါဆၢကတီၢ်ဖဲန့ၣ် ခီဖျိလၢ ပှၤပတုာ်တၢ်ဒုးဒီး ပမ့ၢ်က့ၤကွၢ်စ့ၢ်ကီးလၢအဝဲတကပၤန့ၣ်နီၤ KNLA အခိၣ်နၢ်ဒီး BGF အခိၣ်နၢ်သ့ၣ်တဖၣ်န့ၣ် အဖီၣ်လီၤစုမၤသကိးတၢ်ဒီး အဝဲဘၣ်သးဆီၣ်ဖျိးဝဲဒၣ်ဘိၤဘံၣ်အိၣ်အဃိန့ၣ်နီၤ ဘိၤဘံၣ်နီၤလၢအပူၤန့ၣ် တၢ်သးဆါကအိၣ်ဒီးတၢ်သးတမုာ်ဘၣ်ကအိၣ် ဒီးပမ့ၢ်ဘၣ်ကွၢ်လၢပှၤ interview အီၤဒီး ဘိၤဘံၣ်န့ၣ် အိၣ်ဒၣ်လၢအဝဲန့ၣ် တဲဝဲဒၣ်လၢပှၤကညီတၢ်ဃူတၢ်ဖိးလီၤ. ခီပညီန့ၣ် အဝဲပာ်ဒ့ၣ်ပာ်ကမၣ်လၢခိၣ်နၢ်လီၤ. ဒီးခဲအံၤပထံၣ်ဘၣ်က့ၤလၢအတၢ်ဟူးတၢ်ဂဲၤန့ၣ်နီၤ ယကွၢ်ယဲဒၣ် video clip လၢ အမ့ၢ်ဝဲပယီၤ ပကိးလၢအဘီမၣ်လၢပှၤအိၣ်ဃူပယီၤအသုးဒူၣ်အတၢ်ရဲၣ်တၢ်ကျဲၤအီၤန့ၣ် အဝဲဟီန့ၣ် အဝဲသ့ၣ်န့ၣ် တနာ်အီၤလၢသုးခိၣ်ဆံၣ်သူးဘၣ် ဒီးအဝဲသ့ၣ်န့ၣ် အအဲၣ်ဒိးဝဲလၢ ပှၤဟ့ၣ်လၤဟ့ၣ်ကပီၤလၢဘိၤဘံၣ်ဒၣ်လဲာ်နီၤ ခီပညီဘိၤဘံၣ်န့ၣ် မၤစၢၤတၢ်အိၣ်ဃူထံကီၢ်အသုးဘျီဒုးလဲၤ ခီပညီကျဲလၢ ပှၤလၢလိၤတန့ၢ်ဘၣ်န့ၣ် အဝဲသ့ၣ်န့ၣ်လဲၤဒုးစၢၤဝဲ အဃိန့ၣ် ပကဘၣ်ဟ့ၣ်အီၤတၢ်လၤကပီၤနီၤ မ့ၢ်ဘိၤဘံၣ်န့ၣ် အဝဲသ့ၣ်ပတြၢၤဝဲက့ၤမး နကွၢ် comment န့ၣ် လၢအကယၤန့ၣ် ပှၤအိၣ်ဃူဘိၤဘံၣ်နီၤ ဒီးဘၣ်မနုၤအဃိပှၤအိၣ်ဃူ ပှၤကမျၢၢ်ဃူလဲၣ်နီၤ ပှၤလၢအိၣ်ဃူပယီၤသုးတဖၣ်န့ၣ်ဟီန့ၣ် အဝဲသ့ၣ်ဟဲ comment ဟီန့ၣ် မ့ၢ်လၢ အထံၣ်ဝဲဒၣ်လၢပှၤကညီသုးလၢအအိၣ်ဃူပယီၤအိၣ်အဃိန့ၣ် အဝဲသ့ၣ်န့ၣ် ဟ့ၣ်ဂံၢ်ဘါဝဲ ဒီးမ့မ့ၢ်လၢ သုးခိၣ်ဆံၣ်သူးအဖုန့ၣ် အဝဲသ့ၣ်ကိးဒၣ်လၢ ကၢ်သိးလၢမဲာ်တဲးလဲးဒ်ချံ အတၢ်အိၣ်လၢပာ်အံၤလၢနပာ် အဝဲသ့ၣ်တနာ်အီၤလၢၤဘၣ် တဲဝဲဒၣ် မီၤဆံၣ်သူးန့ၣ် တဘၣ်နာ်အီၤလၢၤတဂ့ၤ ဘၣ်မူဆံၣ်သူးန့ၣ် မယိၤနဲၣ်နီၤ အဝဲမ့ၢ်ဟးက့ၤန့ၣ် တဲဝဲနဘၣ်ဖီၣ်နဘၣ်မၤဒ်န့ၣ်နီၤ အကဲဝဲဒၣ်လၢ ပယီၤန့ၣ် အကဲဝဲတမ့ၢ်န့ၣ် အခိၣ်နၢ်ဘၣ်လၢအပှၤကမျၢၢ်ကျါဒၣ်လဲာ် ယအဲၣ်ဒိးတဲန့ၣ် နမၤတၢ်ခါန့ၣ်ဒုး အဝဲကဟ့ၣ်နၤတၢ်မျိုးမျိုးက့ၤ မၠီးစါနၤနီၤ ဘၣ်ဆၣ်သနာ်က့ နမ့ၢ်က့ၤထီဒါန့ၣ် အဝဲန့ၣ် ပအၢပသီနၤန့ၣ် အဝဲအလုၢ်လၢ်လီၤ. အဃိန့ၣ် ယအဲၣ်ဒိးတဲဝဲ DKBA လၢညါတဒူၣ်န့ၣ် အဖးထီၣ်လၢခီၣ်ထံးခီၣ်ဘိန့ၣ် ဘၣ်ဃးလၢဘါသီခါ ဒီးအလီၢ်ခံဒီးလၢခံတဒူၣ်ဟီန့ၣ် ခီဖျိအခိၣ်နၢ်အိၣ်ဒီး ဖဲ နခီမူသ့ၣ်အဖှဲးအီၤန့ၣ် အိၣ်ဒီးပှၤခရံာ်ဖိအိၣ်သ့ၣ်အါလီၤ အဝဲသ့ၣ်က့ၤဆီတလဲဝဲမံၤလၢတမ့ၢ်လၢဘါသီခါဘၣ်. ဒီးတနီၤနီၤတဲလၢခီပညီန့ၣ် ဘါသီခါန့ၣ် တကြၢးအိၣ်ဒီးအသုးဘၣ်. ဒီးဒ်န့ၣ်အဃိဒီး အကဲဝဲလၢဖိဘံၣ်အီၤမၤတကဲဘၣ်ဒီး ဖိဘံၣ်အီၤန့ၣ် အဝဲက့ၤကဒါက့ၤလၢ ပကတဲ ဘါသီခါသုးအလီၢ်လီၢ် ဒ်သိးလၢ Democratic Karen Buddhist Army န့ၣ် DKBA နီၤ. အဃိန့ၣ် ယအဲၣ်ဒိးတဲဟီန့ၣ် ဒ်လဲၣ်အလီၢ်န့ၣ် အကဲဝဲဒၣ် အဝဲ ပှၤကညီဖိသ့ၣ်တဖၣ်န့ၣ် အအိၣ်ဝဲဒၣ်ဒီးအနီၢ်ကစၢ်ဒၣ်ဝဲ အကစၢ်တၢ်ဃုတီခိၣ်ရိၣ်မဲက့ၤလၢအနီၢ်ကစၢ်တၢ်ဘျုးဂၤစဲးဂၤစဲး ပမ့ၢ်က့ၤကွၢ်န့ၣ်နီၤ. ခီဖျိလၢ ခိၣ်နၢ်လၢညါတဒူၣ် အဝဲတၢ်ပၢတၢ်ပြးဒီး ပှၤသူၣ်ဖိသံၣ်ဖိတနီၤတသးမံဘၣ်. ဒီးပက့ၤကွၢ်က့ၤလၢ တၢ်စူၤတၢ်စူၤတၢ်ကွဲးနီၣ်ပူၤန့ၣ် အိၣ်ဝဲဒၣ်လၢ သီခါအူသူၣ်စနၢ်ကလဲၤတ့ထီၣ်ဃိၣ်လီၤ ပှၤတအဲၣ်ဘၣ်မ့ၢ်လီၤ လၢခံန့ၣ် အဝဲသ့ၣ်အသးတမုာ်ဘၣ်ဒီး လၢခံအကဲထီၣ်တၢ်လီၤဖး ခီဖျိလၢ ဒုၣ်ဒါဟဲနုာ်လီၤဂီၤစုဂီၤခီၣ်ဒီး အကဲထီၣ်ဝဲဒၣ်တၢ်လီၤဖးဘျီန့ၣ် လီၢ်ခံဒီးဟဲက့ၤဒီး ဒုၣ်ဒါန့ၣ်ကမၢ ကကဲထီၣ်လၢ အသုးလၢဖီၣ်ဝဲန့ၢ်ဒါရၤအဂီၢ်ဒီး အဝဲဒုးမၤတကဲအဃိဒီး က့ၤခးကဒါပယီၤဒီး လၢခံဒီးပယီၤဘၣ်မၤပတုာ်တၢ်ဒုး လၢအဝဲဒုးကဲပျဲၢ်ယံာ်ဘျီဒီး အပတီၢ်လၢန့ၢ်တၢ်ခွဲးတၢ်ယာ်ဒုးအါမးလၢတ့ထီၣ် အဝဲတၢ်သူၣ်ထီၣ်ဘှီထီၣ်ဃ့တၢ်ခွဲးတၢ်ယာ်လၢကၢ်သိးတယါဝံၤန့ၣ်န့ၣ် တၢ်သူၣ်ထီၣ်ဘှီထီၣ်လၢဖးအါန့ၣ် လဲၤကွၢ်တဂၤတဂၤလီၤဘီလီၤမုၢ်ဖးအါလီၤ. ဒီးအလီၢ်ခံဒီးခီဖျိလၢ ပယီၤသုးသ့ၣ်တဖၣ်န့ၣ် ဘၣ်သးဖျိးဝဲသ့ၣ်ဘျီဒုဒီး ကဘၣ်သးသ့က့ၤအတၢ်ဒၣ်လဲာ်အဃိန့ၣ် အဝဲသ့ၣ်အမၤတကဲဘၣ်လီၤဒီး နုာ်ထွဲသး ဒီးမ့ၢ်လၢဘိၤဘံၣ်အီၤ ခီဖျိလၢ ဟဲက့ၤလၢအီၤဒု ဒီးအကစၢ်န့ၣ် ဘၣ်သးအိၣ်ဒီးဟီၣ်ကဝီၤ ဘၣ်သးအိၣ်ဒီးအသုးသံၣ်ဒီး ခီဖျိပှၤတဘၣ်သးပျဲအိၣ်ဒီးပဟီၣ်ကဝီၤဘၣ်မ့ၢ်ဂ့ၤ တဘၣ်သးဒုးကဲအီၤ အဝဲဒ်သိးတၢ်ကရၢကရိတဖုလီၤမ့ၢ်ဂ့ၤ ပှၤဘၣ်သးဆီၣ်တံၢ်ဒီးအဝဲန့ၣ် ဂုာ်ကျဲးစၢး ဃုက့ၤကျဲ ဒီးအိၣ်ဒီးအကစၢ်သီခါထီၣ်ဝဲဒ်သိး အဝဲဟံးထီၣ်ဖီၣ်ထီၣ်အမူဒါကၢ်သိးလၢညါ သီခါအူသူစနၢ်အလီၢ်ကကန့ၣ်မ့ၢ်နီၤ အသီခါအိၣ်တဂၤယဲနီၤ အဃိန့ၣ် ပထံၣ်လီၤပှၤ interview အီၤသ့ၣ်မတၤလၢသုမ့ၢ်ဃုကွၢ်န့ၣ် အဃိန့ၣ် အက့ၤဝဲဒၣ်လၢသီခါဒီး အက့ၤအတကၢ်ဒီး အဝဲပာ်ကဲလၢပယီၤသုးခိၣ်ဘျီဒီး အမၤန့ၢ်အတကၢ်ဟဲတဲအီၤဒ်လဲၣ်လဲၣ် ပတသ့ၣ်ညါယဲဘၣ်နီၤ အဃိန့ၣ် အဟဲထီၣ်ဒုးစၢၤတၢ်ဒီး ပှၤတနီၤနီၤဒီး ပမ့ၢ် interview လၢအကစၢ်မ့ၢ်သံကွၢ်ဒီး တမ့ၢ်ဘၣ်သ့ၣ်မတၤသ့ၣ်နီၤ ကတဲဝဲလီၤ ဘၣ်ဆၣ်နာ်က့ ပထံၣ်လၢတၢ်ဂီၤသ့ၣ်တဖၣ်တီၣ်ထီၣ်နီၤ ပယီၤဒုးအီၣ်အမံၤသ့ၣ်မတၤသ့ၣ်နီၤ ပှၤသုးဖိသံၣ်ဖိန့ၣ် အအိၣ် အဃိန့ၣ် အကဲထီၣ်သးကန့ၣ်ဘျီန့ၣ်နီၤ အဝဲ DKBA န့ၣ် အအိၣ်ခံဒူ ဒီးအတၢ်မၤဟီဒု ပကကွၢ်ဒီး လီၤဆီလိာ်သးတစဲးဖိ ဘၣ်မနုၤ မ့ၢ်အိၣ်ဝဲလၢ ကညီဘါသီခါအသုးမုၢ်ဒိၣ် ဘၣ်ဆၣ်သနာ်က့ အမ့ၢ်တခးစၢၤပယီၤတၢ်ဘၣ်န့ၣ်ဒု ပကတဲလၢညါခါန့ၣ်ဒု ပှၤအိၣ်ဃူအီၤအိၣ်ဒီဒူၣ်ယဲမး ခဲခါအံၤဘျီ တုၤမ့ၢ်အဝဲဟဲက့ၤအိၣ်ဃူဒၣ်လၢပယီၤဟဲထီၣ်ခးကဒါတၢ်ဒီး ပမ့ၢ်က့ၤကွၢ်တုၤလၢ အဝဲသ့ၣ်အီၤဒု ဟးကျဲဘၣ်မ့ၢ်ဂ့ၤဒီး ပထံၣ်လၢပှၤ comment န့ၣ် ခီဖျိအဝဲသ့ၣ်န့ၣ် ဟးကျဲဘၣ်သ့ၣ်မတၤသ့ၣ်ဒီး ဟးစၢၤပယီၤမ့ၢ်ဂ့ၤ ပၣ်တနီၤအဃိဒီး ပကတဲသ့မးလၢအဟဲဝဲလၢတၢ်ကဆူးကတ့ၤဖျိထီၣ်ယါန့ၣ် အပၣ်ယဲအဃိန့ၣ် ယအဲၣ်ဒိးတဲပပှၤကညီဖိတၢ်အိၣ်သးန့ၣ် အကဲဝဲတၢ်လၢလီၤသးအုးတခါလၢ အတၢ်ကရၢကရိန့ၣ်အိၣ်ဒူၣ်အါ အဒူၣ်အါဘျီန့ၣ် အမံၤဒ်သိးဒၣ်လဲာ်နီၤ အတၢ်ဖံးတၢ်မၤန့ၣ် အိၣ်တဂၤတပူၤတဂၤတမျိုးလီၤအဃိန့ၣ် တၢ်ကရၢကရိန့ၣ်ဒ်အါန့ၣ်နီၤ အဂံၢ်ဒ်စၢ်လီၤ တမ့ၢ်လၢအမ့ၢ်အါမးဒီးအဂံၢ်ကဆူၣ်ဘၣ် ဘၣ်မနုၤအဃိလဲၣ် အမ့ၢ်အါဘျီန့ၣ် တဂၤကဒၣ်ဝဲတဂၤန့ၣ် အကစၢ်တၢ်ဆၢတဲာ်လီၤတအိၣ်လၢခီပညီတၢ်ဖီၣ်ပျံၤအီၤပျံၤတဘိဃီလၢၤဘၣ်နီၤ အဃိန့ၣ် တဘၣ်သးဒိးဖီၣ်လိာ်သးပျံၤနီတဂၤဘၣ်အဃိန့ၣ် အကဲတၢ်ကီတၢ်ခဲလီၤ. ဒီးပက့ၤကွၢ်အံၤ KNU ခိၣ်နၢ်စ့ၢ်ကီးအဝဲသ့ၣ်န့ၣ် ကဆၢထၢၣ်အိၣ်ဒီးအမူအဘီနီၤ ဒီးအတၢ်သိၣ်တၢ်သီအတၢ်ဘျၢသ့ၣ်မတၤသ့ၣ် ဘၣ်ဆၣ်သနာ်က့ အဟီၣ်ကဝီၤဒိၣ်စိဝဲတန့ၢ်ဒီး အပှၤသုးဖိသံၣ်ဖိအဂံၢ်ဘါ ကၢ်န့ၢ်ဒံး ပှၤလၢအအိၣ်ဒီးစုကဝဲၤ ပကတဲလၢ ကညီဖိလၢအဖီၣ်ဃာ်စုကဝဲၤအဂၤတနီၤဒီး ဒိၣ်စိလၢဟီၣ်ကဝီၤပူၤအဃိန့ၣ် အကဲဝဲတၢ်လၢနမၤဘၣ်တၢ်ဖးကီတခါစ့ၢ်ကီးလီၤနီၤ. အဃိန့ၣ် ပမ့ၢ်က့ၤကွၢ်ပပှၤကညီဖိအတၢ်အိၣ်သးန့ၣ် အကဲလီၤသူၣ်အုးသးအုးဖးဒိၣ်ညါနီၤ. နအိၣ်ဃူလၢန့ၣ်တဂၤဒီးလၢတဂၤကွၢ်နၤတမုာ်, နအိၣ်ဃူလၢန့ၣ်တဂၤလၢတဂၤကွၢ်နၤတမုာ်နီၤ. ဘၣ်ဆၣ်သနာ်က့ ဝဲပတဲထီၣ်တမ့ၢ်ပတဲလၢတၢ်အိၣ်ဃူတပၤဘၣ်နီၤ, ပတဲလၢ ပှၤကညီဖိအတၢ်စံၣ်စိၤတဲစိၤသ့ၣ်တဖၣ်အဝဲသ့ၣ်န့ၣ် အိးထီၣ်တၢ်ကရၢကရိဟဲထီၣ်သးဒ်လဲၣ်ဒီး တဆီတဆီဟဲက့ၤလီၤဒီး အဝဲသ့ၣ်န့ၣ် အကဲထီၣ်က့ၤသးခဲခဲအံၤ မုၢ်မဆါတနံၤန့ၣ် အတၢ်ကရၢကရိတလီၤမၢ်ဘၣ်, အတၢ်ဖံးတၢ်မၤန့ၣ် လဲၤတဂၤတပူၤလီၤနီၤ. အဃိန့ၣ် ယအဲၣ်ဒိးတဲလၢ အမ့ၢ်တၢ်သးအုးတခါလီၤနီၤ. အဃိန့ၣ် DKBA ဒုးအအိၣ်ခံဖု ယဟဲတဲပၠးနီၤ, ဒီးတၢ်ဆၢကတီၢ်မ့ၢ်အိၣ်ဒီး ယကတဲပၠးလၢအဂၤဒီးလၢတၢ်ကရၢကရိဃၣ်ဃၢၤစ့ၢ်ကီး အဝဲ အမံၤလီၤဂာ်လိာ်သးဒ်န့ၣ် အိၣ်ဝဲစ့ၢ်ကီးနီၤ. အဃိန့ၣ် လၢ video တချံးဃီဒီး DKBA လၢအအိၣ်ခံဖု လၢလီၢ်လီၢ်ဆဲးန့ၣ်နီၤ, အဝဲဒၣ် အမံၤဒ်ဒ်သိးလီၤ ဘၣ်ဆၣ်အတၢ်မၤလီၤဆီလိာ်သးတခါန့ၣ်နီၤ ယဟဲတဲပၠးလၢတနံၤညါနီၤ. Video ချံးဒ်ယကပာ်ကတၢၢ်ဝဲလီၤ, တဲထီသ့ၣ်တမ့ၢ်လၢပှၤစ့ၢ်ဝံၤစၢ်အဃိန့ၣ်နီၤ. Okay, အိၣ်ဆူၣ်သးဖှံကွၢ်ဒီး bye bye.